ဂီၤလၢအဂ့ၤနီၤ တမူတကိး ဒီပုၢ်ဒီဝဲၢ်ကိးဒံကိးဂၤဒဲး, တနံၤညါခီဒီး ဆိကမိၣ်သးလၢတၢ်ကယီၤထီၣ်ဒီးတပီယီၤဒံးဘၣ်, ဒီးပကဟဲဒုးနၢ်ဟူဒီပုၢ်ဒီဝဲၢ်လၢတၢ်အိၣ်သးတစဲးဖိ စဲးကဲးတခိၣ်လဲၤဘၣ်ကဲဒၣ်ဝဲ, ကွၢ်ပှၤတဒူၣ်အံၤမး စဲးကဲး အပျီ မ့ၣ်အူပျီပှၤပှၤပှၤ ယကနၣ်ဆါဘၣ်ယနၢ်ဒိၣ်မး နာ်ဂ့ၤမးတဘၣ်ဘၣ်. တၢ်လၢကဟဲဒုးသ့ၣ်ညါဒီပုၢ်ဒီဝဲၢ်န့ၣ် တၢ်ဂ့ၢ်အခိၣ်တီန့ၣ် Godfather Thailand, Godfather Thailand န့ၣ် စံးတၢ်န့ၣ် အအိၣ်နီၢ်ကီၢ်လၢကဲထီၣ်သးလၢနံၣ် 2516 လၢတၢ်ဒုးခံဘျီတဘျီဝံၤအလီၢ်ခံန့ၣ် အဝဲန့ၣ် ကီၤလၤတဒူၣ် ပတကိးလၢကီၤလၤသူဘၣ်နီၤ ကီၤလၤတဒူၣ်န့ၣ် အဒိၣ်တၢ်ဂ့ၤမး အညၣ်ဝါယံၤ, ထးခိၣ်ဆူၣ်ဒီးဂ့ၤယံၤ, ဒီးမ့မ့ၢ်အပိာ်ခွါဒီး ယိၤမုၣ်ဒီး တလိၣ်တဲလၢၤဘၣ် ယိၤမုၣ်ကးကွၢ်ဝဲဂ့ၤဒီဒူၣ်ဒီထၢလီၤ. အဝဲန့ၣ် ကၠီၣ်တဲၣ်ကိးလၢ ကၠီၣ်ဖီၣ် ဆဲးဘၣ်ဒါ, မ့တမ့ၢ်ဘၣ် mafia ပၣ်ထၣ်, ဒီး Godfather Thailand န့ၣ် တပူၤဃီန့ၣ်လီၤ. ပှၤလၢအဒိၣ်စိဒိၣ်ကမီၤအိၣ်ဝဲလၢပၣ်ကံစၣ်ဒီး ဟဲပျီဃီၤဝဲတၢ်လီၢ်တၢ်ကျဲလၢယိၤကီၢ်ဒီး ပၢဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် အရၣ်အ anchor လၢအကလးတဖၣ်ကလးဒီး အဝဲဒၣ်တၢ်စိတၢ်ကမီၤန့ၣ် အဝဲဒၣ်ပတဲယၤလဲၣ် control ဝဲဒၣ် ကီၢ်ရ့ၣ်န့ၣ် 12 ဘ့ၣ် ကတၢၢ် လၢကီၢ်ကၠီၣ်တဲၣ်ပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Godfather Thailand ပကိးညီလိၤလိၤန့ၣ် လၢ ဘၣ်ခါပၣ်ထၣ်န့ၣ်နီၤ အဝဲယုၢ်တလဲက့ၤအမံၤလၢကၠီၣ်တဲၣ်ကျိာ်လၢ ဘၣ်ခါန့ၣ် တၢ်လၢဘၣ်ခါန့ၣ် ဘီးကါဒီး အမံၤဒိၣ်သံကီးဒီး ဘၣ်ခါ ဘၣ်ခါန့ၣ် ဘၣ်ခါပၣ်ထၣ် အဂ့ၢ်အကျိၤဒီးအဖိအလံၤ အဂ့ၢ်အကျိၤဒီးတၢ်မၤသအုးမၤသပှီၤဒီးတၢ်စုဆူၣ်ခီၣ်တကးလၢအဒိးန့ၢ်ဝဲ တၢ်စိတၢ်ကမီၤဒီးဒိးန့ၢ်တၢ်ထူးတၢ်တီၤသ့ၣ်တဖၣ်န့ၣ် ဒီပုၢ်ဝဲၢ်နီၤ ယကတဲပျးဂုာ် ဂိၤမီၣ်တကိးတစဲးဖိ, မ့မ့ၢ်လၢပှၤလၢအအိၣ်လၢယိၤကီၢ်တနီၤလၢပှၤခူပူၤဝ့ၢ်ပူၤဒီး အဝဲကသ့ၣ်ညါမး ဘၣ်ဆၣ်ဖဲန့ၣ် ယတအိၣ်ဖျဲၣ်ဒံးဘၣ်. 2516 တအိၣ်ဖျဲၣ်ဒံးဘၣ်. တမ့ၢ်လၢခးနးဘၣ်နီၤ, အဝဲန့ၣ်လၢဘူဒါအနံၣ်မးနီၤ တအိၣ်ဖျဲၣ်ဒံးဘၣ်. ကဲ ဆဲးကဒီးဆူအမဲာ်ညါတစဲး ယကတဲခဲလၢာ်ဘၣ် ဒီပုၢ်ဝဲၢ် ယမ့ၢ်တဲခဲလၢာ်လၢနၣ်ရံၣ်ညါဘၣ်မနုၤလဲၣ် တၢ်ဂ့ၢ်တၢ်ကျိၤအံၤ လီၤတံၢ်လီၤဆဲးအိၣ်ဒီးပလံၤယဲၢ်သးမံၤ ကီၢ်ရ့ၣ်ခိၣ်ကီၢ်ဆၣ်ခိၣ် ဒီးပဒိၣ်အမံၤသ့ၣ်တဖၣ်လၢမၤသကိးတၢ်ဒီးအိၣ်ဒီးယဲၢ်သးခိၣ်လၢကဟဲ ပတဲယၤလဲၣ်န့ၣ် ကဟဲမၤစၢၤက့ၤပှၤဒူပှၤသဝီဖိဒီးပၣ်ဃုာ်ဒီးသုးခိၣ်သုးနၢ်သ့ၣ်တဖၣ် ပတီၢ်တုၤလၢထံကီၢ်တၢ်ကီတၢ်ခဲညါ တၢ်ဂ့ၢ်တခါန့ၣ် ဘၣ်ဃးလၢ အဝဲဒၣ် Godfather ဘၣ်ခါပၣ်ထၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. အဝဲဒၣ်န့ၣ် ဟဲဃီၤဝဲဒၣ်လၢဖၣ်ကံစၣ်န့ၣ်နီၤ, ဟဲနုာ်လီၤဝဲလၢယိၤကီၢ်န့ၣ် ဒီးအဲၣ်ဝဲဒၣ်ဒီးယိၤမုၣ်တဂၤ, ယိၤမုၣ်တဂၤဒီး အဝဲန့ၢ်ဝဲအ last name န့ၣ်လၢ ဖုန်းစဝါ, ဖုန်းစဝါ, ယုၢ်တလဲက့ၤဝဲအမံၤန့ၣ် အမံၤလၢကီၤလၤသူကျိာ်လီၤ. ဘၣ်ဆၣ်သနာ်က့ ယုၢ်တလဲက့ၤဝဲအမံၤလၢ ဘၣ်ခါ ဖုန်းစဝါ, တဘျီဃီန့ၣ် အဲၣ်ဝဲ ဒီးယိၤမုၣ်တဂၤန့ၣ် အဝဲဖိအိၣ်ဝဲဒၣ်ခွံဂၤ, ဖိအိၣ်ခွံဂၤဝံၤဘျီန့ၣ် အဖိခွါခံဂၤလၢအကျါန့ၣ် ပာ်ဒိၣ်ပာ်ထီထီၣ်က့ၤအသးလၢကကဲထီၣ်ဝဲ mafia လၢအပာ်လီၢ် အဲၣ်ဒိးကဲ number one, အဲၣ်ဒိးကဲနီၣ်ဂံၢ်တၢလၢ အပၢ်မ့ၢ်ခိၣ်လီၤဘၢန့ၣ် အဝဲကဘၣ်ထီၣ်က့ၤဝဲအပၢ်လီၢ်န့ၣ်လီၤန့ၣ် တဂၤဂၤလၢတပြၢလိာ်သးလၢ အမံၤဝဲဒၣ်လၢ နီၢ်ဖိစဝါတဂၤဒီး အဝဲဒၣ် စၢဆါဖိစဝါ, ကိးဝဲမံၤဝဲတဖျၢၣ်န့ၣ် ယီၤ ဟံယီၤနီၤ, တၢ်လၢဟံယီၤန့ၣ် အဝဲ ပတဲဒ်လဲၣ် တၢ်လၢဟံယီၤန့ၣ် အဝဲကဲပှၤလၢအကျိၣ်စ့အိၣ်နီၤ, အပၢ်န့ၣ်မ့ၢ်ပှၤလၢ အရဲၣ်အကျဲၤတၢ်လၢခုၣ်ခုၣ်မုာ်မုာ်, အသူအီၤတၢ်စိတၢ်ကမီၤန့ၣ် တဖျါဘၣ်. ဘၣ်ဆၣ်သနာ်က့ ဖိခွါခံဂၤလၢ အထီၣ်ကွၢ်ထွဲက့ၤအပၢ်တၢ်ဖံးတၢ်မၤန့ၣ် မ့ၢ်ပှၤလၢအဲၣ်တၢ်စုဆူၣ်ခီၣ်တကးတဝၢ်တၢၢ်လီၤ ဒီပုၢ်ဝဲၢ်သ့ၣ်နီၤ. အဝဲတၢ်ကွဲးန့ၣ်တဲဝဲဒ်န့ၣ်ဒီးပှၤ တၢ်ကွဲးနီၣ်ဆူးနီၣ်န့ၣ် အိၣ်တီဝဲလၢကီၢ်ကၠီၣ်တဲၣ်ပူၤတုၤခဲကနံၣ်အံၤနီၤ. ပတဲမး ဒၣ်လဲာ်တုၤဒီး နူၢ်ထီၣ်ပြၣ်သးန့ၣ် မၤတၢ်ကမၣ်တသ့နီတမံၤဘၣ်. အဝဲန့ၣ် ဟီၣ်ခိၣ်လီၢ်လၢအန့ၢ်ဝဲလၢပကိးလၢကီၢ်ရ့ၣ် လီးဘူရံကီၢ်ရ့ၣ်မ့ၢ်ဂ့ၤဒီး အဝဲစရးဘူရံကီၢ်ရ့ၣ်သ့ၣ်တဖၣ်န့ၣ် တၢ်လီၢ်တတီၤတီၤန့ၣ်လၢ အရၢၣ်လၢအကလးကလးသ့ၣ်တဖၣ် ဒီးတၢ်လၢအဒိးန့ၢ်ဝဲဒၣ်န့ၣ် တမ့ၢ်လၢကပှ့ၤန့ၢ်ဝဲခီခီလီၤလီၤဘၣ်. န့ၢ်ဝဲလၢတၢ်စုဆူၣ်ခီၣ်တကး တၢ်အီၣ်ဟုၣ်န့ၢ် တၢ်တမျၢ်န့ၢ် တၢ်မၤဆူၣ်မၤကၠီဒီးတၢ်မၤသံကွံာ်ပှၤဟီၣ်ခိၣ်ကစၢ်သ့ၣ်တဖၣ်လၢတဆါန့ၢ်အီၤဘၣ်သ့ၣ်တဖၣ်န့ၣ်, ပှၤတနီၤဘၣ်ဆါက့ၤဝဲခံပီ 50 အိၣ်, ဟီၣ်ခိၣ်လီတဘ့ၣ် 50 အိၣ်, ဖဲန့ၣ်အခါဒီးက့ တပီခံပီဒီး ဒီပုၢ်ဝဲၢ်သ့ၣ်အပှ့ၤဒီးအလုၢ်ပှ့ၤအိၣ်ဒံးမး ဖဲန့ၣ်လၢ တၢ်ဒုးခံဘျီတဘျီဝံၤကတၢၢ်ယၢ်လၢ်န့ၣ် အဝဲသ့ၣ်ဟံၣ်ဖိဃီဖိန့ၣ် ဝဲဒၣ် Godfather Thailand န့ၣ် ဟဲဃီၤဝဲဒၣ် ပကိးလၢ ဘဲခါပၢ်ထါန့ၣ်နီၤ, ဒီးဟဲန့ၢ်အမါ ဒီးဂုၤထီၣ်ကသီထီၣ်ပယိၤကီၢ်အပှၤလၢအခ့အပှၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤဖါကံစထၣ်အဖိလၢအါတက့ၢ်လီၤ. ပှၤလၢအအိၣ်ဒီးတၢ်ဒူတၢ်ဃိၤ ပှၤလၢအအိၣ်ဒီးဒံၣ်ဒုၣ်ဒီးဒ့လၢအဂ့ၤသ့ၣ်တဖၣ်န့ၣ် ဟဲနုာ်န့ၣ် ကဘၣ်ဟဲအိၣ်ဝဲဒၣ်လၢ အဝဲဒၣ် ဘဲခါပၢ်ထါ အတၢ်ဘုၣ်ဆၣ်ဖိကီၢ်ဖိအလီၢ်န့ၣ် ခဲလၢာ်ခဲဆ့လီၤ. ဒီးဆၣ်ဖိကီၢ်ဖိကိးဒုဒဲးန့ၣ် မ့ၢ်ဒၣ်ကျီသ့ၣ်တဖၣ်လၢအဂ့ၤသ့ၣ်တဖၣ်နီၤ, အဝဲဒုးအိၣ်ထီၣ်ဝဲအတၢ်စိတၢ်ကမီၤန့ၣ် လၢကီၢ်ရ့ၣ် 12 ဘ့ၣ်အပူၤန့ၣ် တကးဘၣ်နီၤ, အဝဲဒုးအိၣ်ထီၣ်စ့ၢ်ကီး တၢ်ဆါကျီ အ market ဖးဒိၣ်လၢကီၢ်ကၠီၣ်တဲၣ်ပူၤန့ၣ် ဆိကတၢၢ်န့ၣ်မ့ၢ်ဒၣ်အဝဲန့ၣ်လီၤ. ခံခါတခါ ဘၣ်ဃးလၢတၢ်ဆါကျီတၢ်ကျီညၣ်ဒီးတၢ်ဆှၢကျီညၣ်လၢကီၢ်တၢ်ကီၢ်ချၢန့ၣ် အဝဲန့ၢ်ဘၣ်တၢ်ခွဲးတၢ်ယာ်လၢပဒိၣ်, ဘၣ်မနုၤလဲၣ် အဝဲမ့ၢ်ပှၤလၢအဒိၣ်ကျိၣ်ဒိၣ်စ့တဂၤန့ၣ်လီၤ. ကဲဒီး ဒီပုၢ်ဝဲၢ်သ့ၣ်နီၤ ပမ့ၢ်တဲမးလၢ ပှၤဖါကံစထၣ်တဒူၣ်အံၤန့ၣ် ဟဲဃီၤလၢကီၢ်ကၠီၣ်တဲၣ်ပူၤလၢ ပတဲမးလၢပှၤအဆိဆိ ကတၢၢ်တဒူၣ်ဒီး ပတဲတသ့ဘၣ် ပှၤဟဲဒီးဟဲဒီဒူၣ်နီၤ, ဘၣ်ဆၣ်သနာ်က့ အဝဲဒၣ် Godfather Thailand တဂၤအံၤ အတၢ်စိတၢ်ကမီၤန့ၣ် ပၢတၢ်ပြးတၢ်တုၤဒၣ်လဲာ် အတၢ်လီၢ်တၢ်ကျဲလၢ အ income လၢအကလးကလးသ့ၣ်တဖၣ်န့ၣ် အိၣ်ဝဲဒၣ်လၢကီၢ်ရ့ၣ်ခံဘ့ၣ် တကးဒံးဘၣ် အတၢ်ဖံးတၢ်မၤလၢ ကီၢ်ရ့ၣ်ကါဃၢၤန့ၣ် အဒိၣ်စိဒိၣ်ကမီၤဝဲခဲလၢာ်ခဲဆ့, တုၤဒၣ်လဲာ် ပဒိၣ်ပပှၢ်ပလံၤယဲၢ်သါသ့ၣ်တဖၣ်န့ၣ် ဘၣ်အိၣ်လၢအစုဒုၣ်တီၤဖီလာ်န့ၣ်လီၤ. အဝဲန့ၣ်မ့ၢ် အဝဲဒၣ် ဘဲခါပၢ်ထါ ဘဲခါဝီစဝၤ အတၢ်စိတၢ်ကမီၤ လၢအမ့ၢ်ပှၤဖါကံစထၣ် မ့ၢ်ပှၤမူစလံၤတဂၤလၢအဟဲဃီၤ မူစလံၤပၢ်ထူနီၤ, မ့တမ့ၢ်လၢ ပၢ်ထူ အကလုၢ်ဘၣ်န့ၣ် အဝဲန့ၣ်ဟဲဃီၤန့ၣ် တဂၤဂ့ၤတဂၤဂ့ၤန့ၣ် ကဘၣ်ခီဖျိဝဲဒၣ် ဘဲခါအတၢ်ဒီသဒၢန့ၢ်အီၤ တၢ်ကဟုကယာ် ကဘၣ်သ့ၣ်ညါဝဲ အဖံးအီၣ်မၤအီၣ်ခဲလၢာ်ခဲဆ့န့ၣ် ဟဲဃီၤလၢကီၢ်ကၠီၣ်တဲၣ်ပူၤဒီး ကဘၣ်လဲၤလီၣ်ဖျါထီၣ်သးလၢ ဘဲခါအမဲာ်ညါခဲလၢာ် ယဟဲဃီၤလံ ယကမၤတၢ်ဝဲန့ၣ် ဃုတၢ်မၤမ့ၢ်တဘၣ်ဘၣ် ဘဲခါကဘၣ်ဆှၢအီၤလၢကီၢ်ရ့ၣ် လၢဘီကီး လၢပထူထါနံၤ လၢဖးအံစၣ်တပၤ လၢခိရၣ် မတၤဒ်လဲၣ် လၢဖးတၢ်ယၤခဲလၢာ်ခဲဆ့လီၤ. လၢတၢ်န့ၣ်အဃိန့ၣ် ပှၤတနီၤနီၤန့ၣ် ဟဲဃီၤခူသူၣ်ခူလံာ် ဒီးဖံးအီၣ်မၤအီၣ်တၢ်ဒီးလဲၤထီၣ်လဲၤထီ ဘၣ်ဆၣ်သနာ်က့ မုၢ်တနံၤလၢအမံၤဒိၣ်သၣ်တုၤလၢကဲထီၣ်တထ့ဘျီန့ၣ် တပူၤလၢကဟဲတီၤလီၤကဒွံကျိာ် ကဟဲဘူၣ်ထီၣ်ဘါထီၣ် ဘဲခါပၢ်ထါဘၣ် နီတဂၤဘၣ်တပူၤဘၣ်. လၢတၢ်န့ၣ်အဃိန့ၣ် အဖိခွါလၢအဖီၣ်ထီၣ်အလီၢ်လၢပကိးလၢ မ့မ့ၢ် น้อย วงศ์สวัสดิ์ ဒီး จอง วงศ์สวัสดิ์ สมชาย တဂၤန့ၣ် အဝဲဒၣ်ဒီးပြၢလီၤသးလၢ ယပၢ်ကထံၣ်ယတၢ်ဂ့ၤ, ယပၢ်ကပာ်ထီၣ်က့ၤယၤလၢအလီၢ်လၢယကကဲထီၣ် Godfather Thailand စ့ၢ်ကီးန့ၣ်လီၤန့ၣ် အဃိသတးန့ၣ် အဝဲကျဲၤဝဲဂုာ်ကျဲးစၢးအိၣ်ဒီးတၢ် သူၣ်က့ၣ်သးဟ့လိာ်သး အတိခိၣ်ဒုးအဲၣ်လိာ်သးဂ့ၤမးနီၤ. ဘၣ်ဆၣ်နာ်က့ ပှၤဒီပုၢ်ဝဲၢ်ခံဂၤန့ၣ် အပၢ်တပၢ်ဃီလီၤ အမိၢ်ဂၤမိၢ်မိၢ်န့ၣ်လီၤ. အဃိသတးန့ၣ် ကဲထီၣ်ဝဲတၢ်ကီတၢ်ခဲလၢပှၤလီၢ်ဘိရံဒီးပှၤစလးဘိရံအဂီၢ်န့ၣ် အါဒိၣ်မး. တၢ်လီၢ်လၢအဝဲသုးလဲၢ်ထီၣ်ဝဲ သုးလဲၢ်ထီၣ်ဝဲန့ၣ် ဘၣ်ဒီးပှၤဘုခ့ကျိာ် ဘၣ်ဒီးပှၤဘုၣ်ကျီဘုၣ်ပနၢ်န့ၣ် အဃ့ပှ့ၤပှၤတၢ် ပှၤမ့ၢ်တဟ့ၣ်ဘၣ်န့ၣ် ဖီၣ်တီပှၤကညီန့ၣ် ပှၤကိးတကဲဘၣ် ပှၤဘၣ်ဆါန့ၣ် မ့ၢ်တန့ၢ်ဘၣ်န့ၣ် လဲၤမၤတရီတပါဝဲဟံၣ်ဖိဃီဖိ, မ့တမ့ၢ်ဘၣ်န့ၣ် ဟံးန့ၢ် tractor န့ၣ် tractor န့ၣ် လဲၤထဲလီၤဟးဂီၤကွံာ်ဝဲဒၢးလီၢ်ဒၢးကျဲခဲလၢာ်ခဲဆ့, ဒီးပှၤလၢတတူၢ်စူၤဘၣ်သ့ၣ်တဖၣ်န့ၣ် လီၤမၢ်ကွံာ်ဝဲကလီကလီလၢပှၤတထံၣ်အီၤလၢၤဘၣ်. ပတဲမးလၢ မၤသံကွံာ်ဝဲမး, တကးဒံးဘၣ်န့ၣ် လၢအ farm တၢ်ဘုၣ်ကျီတခါအံၤန့ၣ် ဂုၤထီၣ်ပသီထီၣ်ဝဲဒၣ်န့ၣ် အီၣ်တၢ်လီၢ်လဲၢ်ထီၣ်လဲၢ်ထီၣ်ဝဲန့ၣ် ဟီၣ်ခိၣ်လံၤတအိၣ်ဘၣ် အဝဲကဲဝဲဒၣ်ပဒိၣ်ဟီၣ်ခိၣ်လီၤ. ဘၣ်ဆၣ်သနာ်က့ အဝဲဒီးပဒိၣ်န့ၣ် မၤသကိးတၢ် ဒီးဒုးအိၣ်ထီၣ်ဝဲဒၣ်ဟီၣ်ခိၣ်လံၤလၢအတဘၣ်တၢ်သိၣ်တၢ်သီဘၣ်. ဘၣ်ဆၣ်သနာ်က့ ပှၤလၢအဝဲမၤစၢၤဝဲဒၣ် ဘၣ်ခါပထါဒီး Godfather ကၠီၣ်ဖီၣ်တဂၤအံၤန့ၣ်နီၤ အိၣ်တယံာ်တမီၢ်ဘၣ်န့ၣ် အဝဲဘၣ်ဃ့ပျီလီၤကစၢ်သး ဘၣ်မနုၤလဲၣ် ပျံၤစ့ၢ်ကီးတၢ်ကမၣ်န့ၣ်လီၤ. ပှၤတဂၤဂ့ၤတဂၤဂ့ၤန့ၣ် ကဘၣ်အိၣ်လၢအစုဒုၣ်တီၤဖီလာ် တုၤဒၣ်လဲာ်ကရူၢ်ခိၣ်လၢပကိးလၢ ကမ်နါသ့ၣ်တဖၣ်န့ၣ် ဘၣ်မၤန့ၢ်ဖံးန့ၢ်အတၢ်, ဘၣ်မတၤဒ်လဲၣ် ဘၣ်မၤန့ၢ်အတၢ်လဲၣ်န့ၣ် ပှၤထံဖိကီၢ်ဖိ ပတဲယၤပှၤဒိၣ်ပှၤပှၢ်သ့ၣ်တဖၣ်န့ၣ် မၢဝဲဒၣ် ကရူၢ်ခိၣ်န့ၣ် ကွၢ်ထွဲအဝဲသ့ၣ် တကးဒံးဘၣ်န့ၣ် တၢ်ဘၣ်ဒိဘၣ်ထံး အါတက့ၢ်လၢပှၤဒူပှၤသဝီဖိဖုတၢ်လီၢ်ဖဲန့ၣ် အဖၢဆဲးဘၣ်ဒါ ကီၢ်ဆၣ်ဆဲးဘၣ်ဒါဖဲန့ၣ်န့ၣ် ပှၤနာ်ကတၢၢ်လီၤ. ပှၤတူၢ်ဝဲတန့ၢ် ပှၤခီၣ်ဝဲတကဲလၢၤဘၣ်နီၤ. ပှၤကၠိၣ်သ့ၣ်တဖၣ်န့ၣ် ဘၣ်လၢ ဘၣ်တၢ်ခူၣ်လီၤလၢ အဝဲဒၣ်ဘၣ်ခါပထါအတၢ်လီၢ်လၢ Godfather Thailand တဂၤအံၤ အတၢ်လီၢ်န့ၣ် ဒီဒူၣ်ဒီထၢ ဃုက့ၤအမံၤတဘၣ် ဃုက့ၤအသၣ်တဘၣ်လီၤ. မ့ၢ်လဲၤဃီၤပှၤလၢန့ၣ်ဘျီန့ၣ် အပှၤန့ၣ်အိၣ်ဝဲထဲကီၤလၤတဖုလၢ အအိၣ်လၢ Pakistan န့ၣ်လီၤ. ယိၤန့ၣ်မၤစၢၤတၢ်ဒိၣ်ဒိၣ်ဆံးဆံးလီၤ. ဘၣ်ဆၣ်သနာ်က့ဝဲဟံးအပှၤတဖၣ်န့ၣ်လၢ ပှၤမၢၤသ့ၣ်တဖၣ်လၢမၤသံတၢ်စုတသုးဘၣ်သ့ၣ်တဖၣ်န့ၣ်လီၤ. အါန့ၢ်အန့ၣ်န့ၣ် ကျိအလံၤန့ၣ် တၢ်ကွဲးတဲဝဲဒၣ်န့ၣ် အဝဲ ကျိအလံၤသ့ၣ်တဖၣ်န့ၣ် ကျိသ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢလၢ ပတဲယၤလဲၣ် လၢတၢ်လီၢ်တၢ်ကျဲပူၤန့ၣ် တုၤဒၣ်လဲာ်ဖိသၣ် 5 နံၣ် အနံၣ် 10, 11 နံၣ် 12 နံၣ်န့ၣ် အဝဲဒိးန့ၢ်ဝဲဒၣ်ကျိလံၤကိးဂၤဒဲး အဝဲသိဝဲဒၣ်ပှၤဖိသၣ်ဖိဒံအမံၤလၢ အပျဲၢ်အဘီၣ်အဖိအလံၤမံၤသ့ၣ်တဖၣ်န့ၣ် ဒုးအိၣ်ထီၣ်ဝဲနီၤ. လၢခံန့ၣ် ပလံၤယဲၢ်သးဃုကွၢ်က့ၤဒီးဖျိးကွံာ်ဝဲကျိလံၤသ့ၣ်တဖၣ်န့ၣ်တနီၤ နာ်က့တလၢာ်ဘၣ်. အတၢ်စိတၢ်ကမီၤန့ၣ် အိၣ်ဒံးဝဲဒၣ်တၢ်န့ၣ်လီၤ. ဒီပုၢ်ဝဲၢ်က့ၤကဒါလီၢ်ခံတစဲး ဘၣ်မနုၤလၢဟဲဃီၤလၢယိၤကီၢ်သ့လဲၣ်န့ၣ် ဖဲန့ၣ်အခါန့ၣ် ဘၣ်မနုၤလၢပှၤတဖုအံၤ ကီၤလၤတဖုအံၤ တဒူၣ်အံၤ ဟဲဃီၤလၢယိၤကီၢ်သ့လဲၣ်န့ၣ် ခီဖျိလၢတၢ်ဒုးခံဘျီတဘျီဝံၤအလီၢ်ခံန့ၣ် England န့ၣ် အဝဲနီၤဝဲထံကီၢ် India ဒီးကိးဝဲလၢ India နီၤ. အဃိသတးန့ၣ် အဝဲလၢညါန့ၣ် form ထီၣ်ဝဲအကစီၤပၤဒီးပၢပြးတၢ် က့ၤကဒါလီၢ်ခံတစဲးနီၤ. ဒီပုၢ်ဝဲၢ်တလိၣ် စူးစးခိၣ်နူာ်ဘၣ်ကနၣ်သ့လီၤ. က့ၤကဒါလီၢ်ခံတစဲး အဝဲ ပၢ်ထါ ထံဖိကီၢ် ပတဲယၤလၢအစၢၤအသိၣ်သ့ၣ် အသုးညိသ့ၣ်တဖၣ်န့ၣ် မ့ၢ်ပှၤဒိၣ်ပှၤထီအဃိန့ၣ် တူၢ်ဝဲတန့ၢ်ခီၣ်ဝဲတကဲဘၣ်လၢ India ကဘၣ်ပၢအီၤန့ၣ်အဃိသတးန့ၣ် အဝဲဟဲဃ့ၢ်ဃီၤဝဲဒၣ်လၢကၠီၣ်တဲၣ်ကီၢ်ဒီး သူၣ်ထီၣ်ဝဲဒ်သိးလၢညါန့ၣ် အမ့ၢ်ပှၤလၢ အအိၣ်ဒီးတၢ်စိတၢ်ကမီၤတဒူၣ်အသိးန့ၣ်ဒီး ဟဲဃီၤဝဲဒီး ဒိၣ်စိဒိၣ်ကမီၤဝဲဒၣ်လၢယိၤအကီၢ်န့ၣ်လီၤ. ဒီးဆူမဲာ်ညါန့ၣ် တစဲးဖိန့ၣ် လဲၤကဒီးဆူမဲာ်ညါနီၤ. ဆူမဲာ်ညါတစဲးဖိဘၣ်ဃးလၢ น้อย พงษ์สว่าง ဒီး หยอง สมชาย န့ၣ် အမံၤလၢကီၤလၤသူကျီခဲလၢာ်လီၤ. ယတတဲအါဘၣ်, ယမ့ၢ်တဲအါ ယမ့ၢ်ဖးထီၣ်ခဲလၢာ်ခဲဆ့န့ၣ် တၢ်ဆၢကတီၢ်န့ၣ် ဒီပုၢ်ဝဲၢ်ကနၣ်တကဲဘၣ်နီၤ. အဝဲမ့ၢ်တၢ်ကဲထီၣ်သးလၢကီၢ်ကၠီၣ်တဲၣ်ပူၤလၢ မ့ၢ်ဟူသၣ်ဖျါဖဲန့ၣ် ယတအိၣ်ဖျဲၣ်ဒံးဘၣ်. ကၠီဘီနအိၣ်ဖျဲၣ်လံဧါ. 1516, 16, 15, 14 န့ၣ် နအိၣ်ဖျဲၣ်ဒံးဘၣ်. ယဲယအိၣ်ဖျဲၣ်န့ၣ် ปี 2519 ဖဲန့ၣ်နအိၣ်ဖျဲၣ်ဒံးဘၣ်, ထံၣ်ဘၣ်ဒံးဘၣ်. ဖဲန့ၣ်န့ၣ် ဆူမဲာ်ညါတၢ်လၢကဲထီၣ်သးလၢမၤတဃူတထြူဝဲကီၢ်ကၠီၣ်တဲၣ် ဒီတဘ့ၣ်န့ၣ် အဝဲန့ၣ် အဖိခွါတဂၤလၢအမံၤလၢ สมชาย หยอง ဟံယီၤ တဂၤန့ၣ် สมชาย วงศ์สวัสดิ์ တဂၤန့ၣ် အဝဲ ဖီၣ်န့ၢ်ဝဲဒၣ် မုၢ်ဂဲၤဒိလၢကဲမ့သမ့မုၣ်လၢအမံၤဒိၣ်ကတၢၢ်တဂၤန့ၣ် ဖဲန့ၣ်န့ၣ် ဝါဒံစံတြါန့ၣ် ကဲပှၤကညီလၢ ဖးတၢ်လၢကီၢ်မုၢ်နုာ်တကပၤ လၢယိၤကီၢ်န့ၣ် မံၤဒိၣ်သၣ်တုၤ ဝါဒံခီဒီး မ့ၢ်ပှၤလၢအိၣ်ဒီးဟံၣ်ဖိဃီဖိအိၣ်ဒီးအဝၤလံ ဘၣ်ဆၣ်သနာ်က့ အဝဲလဲၤဒိဝဲတၢ်ဂီၤမူလၢ အဝဲ Godfather တဂၤတၢ်လီၢ်ဒီးအဖိခွါန့ၣ်ကွၢ်ဝဲဂ့ၤ, အဃိသတးန့ၣ် နကဘၣ်အဲၣ်ယၤ, ယဝၤအိၣ်လံတအဲၣ်နၤဘၣ်, အနဘၣ်အဲၣ်, ဒီးအဝၤတဟဲအိၣ်ဒီးအီၤဒီး မၤတဘၣ်ဘၣ် ဘၣ်ယိၣ်ဝဲလၢအဝၤန့ၣ် အကဘၣ်တၢ်မၤသံအဃိသတးန့ၣ် အဝဲတဲလိာ်သးဒီးအဝၤန့ၣ် အ့ၣ်လိာ်သးတဘျုးဘျီဒီး မၢဝၤက့ၤလီၤအိၣ်ကဒါက့ၤလၢအဟံၣ်လၢ ကီၢ်မုၢ်နုာ်တကပၤန့ၣ် အဃိသတးန့ၣ် လၢတၢ်န့ၣ်အဃိန့ၣ် အဝၤန့ၣ် အသးတမုာ်ဘၣ်ဒီးက့ၤဝဲဒၣ်န့ၣ်လီၤ. ဖဲက့ၤဝဲဝံၤအဆၢကတီၢ်အလီၢ်ခံဝဲန့ၣ်နီၤ, အဝဲဒၣ် สมชาย วงศ์สวัสดิ์ ယီၤ ဟံၣ်ယီၤန့ၣ် ကွဲးထီၣ်ဝဲ စးလဲၤမုၣ်တဂၤလၢအမံၤဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤ ဖဲဆၢကတီၢ်ဖဲန့ၣ်န့ၣ် အဒိတၢ်ဂီၤမူဒီးစးလဲၤခွါအါဂၤန့ၣ် လဲၤစံၣ်ကၠီဝဲဒၣ်လၢဖါကံစၣ်န့ၣ် အိၣ်ဝဲဒၣ်တတီၤဖိ ဒီးဟးက့ၤအိၣ်ကဒါက့ၤဝဲလၢယိၤကီၢ်န့ၣ်လီၤ. ဖဲလၢဟးက့ၤအိၣ်ကဒါလၢယိၤကီၢ်ဆၢကတီၢ်န့ၣ် တယံာ်တမီၢ်ဘၣ်န့ၣ်နီၤ, စးလဲၤမုၣ်တဂၤန့ၣ် အသးသမူဘၣ်ဟးထီၣ်ဝဲပှၤဃု အတၢ်ဘၣ်ဒိဘၣ်ထံးလီၢ်တအိၣ်ဘၣ်. လၢခံန့ၣ် ပှၤဃုသ့ၣ်ညါက့ၤဝဲန့ၣ် တမ့ၢ်လၢ အဝဲ สมชาย วงศ์สวัสดิ์ အတၢ်ကမၣ်ဘၣ်. တၢ်တဲဝဲဒီး ပှၤပလံၤယဲၢ်သးန့ၣ် လဲၤဃုကွၢ်တုၤလၢပၢ်အိၣ်န့ၣ် အပၢ်ဃီန့ၣ် တၢ်လၢ စးလဲၤမုၣ်ဖိတဂၤန့ၣ် အိၣ်ဒီးတၢ်အဲၣ်တၢ်ကွံဒီး အပၢ်ဘဲခါ วงศ์สวัสดิ์ န့ၣ် အဲၣ်ဘၣ်ဝဲစးလဲၤမုၣ်တဂၤန့ၣ် ဒိၣ်မး ဘၣ်မနုၤလဲၣ် အဝဲ တဲတၢ်သ့ လူၤပှၤအသးသ့ လူၤအမံၤပှၢ်သးသ့အဃိန့ၣ် အမံၤပှၢ်အဲၣ်အီၤဒိၣ်လၢတၢ်သံတဘျီညါအံၤန့ၣ် တၢ်အစဲးဖျါထီၣ်ဝဲဒၣ်လၢ အဒီပုၢ်ဝဲၢ်ကျါနီၤ အဖိဒီပုၢ်ဝဲၢ်ကျါလၢသးတမုာ်ဘၣ်လၢအပၢ်န့ၣ် အဲၣ်ဒိးဆံးဝဲ စးလဲၤမုၣ်တဂၤအဃိသတးန့ၣ်နီၤ ဘၣ်တၢ်လဲၤဒုးအ့ၣ်သံအီၤဒီးဂုၢ်အစုၣ် အဃိသတးန့ၣ် မ့ၢ်ဖဲလဲၣ်တတီၤလဲၣ်သ့ၣ်ညါဘၣ်ဒီး ပှၤဃုဝဲအပူၤလီၢ်ပူၤကျဲတဘၣ်ဘၣ်. ဒီးယဲၢ်သးန့ၣ် ကမၤကွၢ်ဝဲဘၣ်ဆၣ်န့ၣ် တၢ်တဟ့ၣ်ခွဲးဘၣ်ဒီး လဲၤခူၣ်လီၤဝဲတပျၢ်နါခီဃီလၢ မၤစံယံလၢ ကီၢ်လၤသူအတၢ်သွၣ်ခိၣ်အလီၢ်တဘျီဃီန့ၣ်လီၤ. တၢ်ခွဲးတၢ်ယာ်လၢကသံၣ်သရၣ်ကမၤကွၢ်အဂီၢ်န့ၣ်တအိၣ်ဘၣ်နီၤ. ဘၣ်ဆၣ် ဝါဒ့ စံတြၢ် အမိၢ်န့ၣ် တနာ်ဝဲလ့ၣ်တက့ၤဘၣ်လၢ သးဖိမုၣ်န့ၣ်ကသံလၢ ပကိးယလဲၣ် အဝဲ เป็นลม န့ၣ် ယိၤတဲ เป็นลม အိၣ်ခိၣ်မူၤသံ ရ့းကွံသံန့ၣ် တနာ်ဝဲဘၣ်လ့ၣ်တက့ၤန့ၣ်လီၤ. ဒီးလၢခံန့ၣ် ဒီပုၢ်ဝဲၢ်သ့ၣ်နီၤ ခီဖျိလၢ ပှၤဒီပုၢ်ဝဲၢ်ခံဂၤ ကပြၢလိာ်သးခးထီၣ်ခီၣ်ဆူအပၢ်လီၢ် ပှၤအိၣ် background န့ၣ် လၢလီၢ်ခံန့ၣ် မ့ၢ်အပၢ်လီၤဟ့ၣ်ကူၣ်ဟ့ၣ်ဖးအီၤန့ၣ် ဘၣ်ဆၣ်ပှၤဒီပုၢ်ဝဲၢ်ခံဂၤ အဲၣ်ဒိးပြၢတၢ်သ့တၢ်ဘၣ်ဒ်သိးလၢအပၢ်ကတူၢ်လိာ်ဒီးကဒုးထီၣ်လၢအလီၢ်လၢ mafia ဒီးလၢသထ့ဖးဒိၣ်အလီၢ်အဃိသတးန့ၣ်နီၤ တၢ်ကီတၢ်ခဲန့ၣ်အိၣ်ထီၣ်ဝဲ ပှၤသဝီဖိသ့ၣ်တဖၣ်တူၢ်တန့ၢ်ခီၣ်တကဲလၢၤဝဲ ပှၤဟံၣ်ဖိဃီဖိသ့ၣ်တဖၣ်ဘၣ်လီၤမၢ်ဝဲတဒူၣ်ဝံၤတဒူၣ် ဘၣ်သံဝဲတဂၤဝံၤတဂၤ နီၤ ပှၤလၢအထီဒါန့ၣ် တလိၣ်တဲထဲလၢပှၤဒူပှၤသဝီဖိ ပှၤထံဖိကီၢ်ဖိဘၣ် လၢဃုာ်ဒီး အဝဲပတဲယၤလၢပဒိၣ်အပှၤသ့ၣ်တဖၣ်န့ၣ် ဘၣ်တၢ်ခးသံအီၤလၢမုၢ်ဆါခါကဲၤလံဝံၤ လၢလဲၤအီၣ်မ့ၤအီထံအခါ တဘျုးတီၤညါနီၤ ဒီးလၢ ယီၤ ဖုန်းစဝါတဂၤအံၤန့ၣ် အဝဲမၤသံစ့ၢ်ကီးပှၤကညီတစှၤန့ၢ်အဂၤ 20 ဘၣ်တဂၤလီၤ. မ့ၢ်လၢအပၢ်တၢ်ကလုၢ်န့ၣ်လီၤဆီသံဒီဒူၣ် အကၠီတၢ်ကလုၢ်န့ၣ်လီၤဆီသံဒီဒူၣ် န့ၢ် college ကၠိဖိမုၣ်လၢကံမဲမ့ၢ်ဂ့ၤ လၢဟီၣ်ကဝီၤဖဲကီၢ်ရ့ၣ်ဖဲအဘူးမ့ၢ်ဂ့ၤန့ၣ် မၤသံဝဲတစှၤဘၣ်. အဃိသတးန့ၣ် တၢ်ဂ့ၢ်ဝဲပှၤထံဖိကီၢ်ဖိတူၢ်တန့ၢ် ပှၤဒူပှၤသဝီဖိဃီဒီးပူထီၣ်ထံဃီလီၤ. ဒီးမၢပှၤလဲၤမၤသံဝဲဒၣ် အမိၢ်ယါန့ၣ် အမိၢ်ယါတဂၤလၢ အပၢ်မါဖိသၣ်န့ၣ် ပှၤလဲၤ အဝဲကရူၢ်ခိၣ်တဂၤမၤဝဲတဘူၣ်ဘၣ်ဒီး အဝဲန့ၣ် လဲၤခးသံဝဲတနၤဃီဃီလၢနံၣ်ထီၣ်သီကဘၣ်လီၤ ပှၤဆိးသီလီၤ ခဲမုၢ်ဆ့ၣ်န့ၣ်နီၤ ခဲမုၢ်ဆ့ၣ်န့ၣ် နံၣ်လါသီလီၤန့ၣ် ဖဲန့ၣ်ဒၣ် ပှၤခးကျိခးဝၣ်သီၣ်တထူၣ်တထီ ပှၤဆိကမိၣ်လၢထီဘိလီၤ အဝဲဒၣ်ယီၤ สมชาย โพธิ์สว่าง န့ၣ် အဝဲဟဲယီၤန့ၣ် အဝဲက အလိာ်ကွဲခးလိာ်ကွဲကျိထီဘိလီၤ ဖဲအတၢ်လီၢ်တၢ်ကျဲပူၤန့ၣ် ပှၤတဆိကမိၣ်နီတမံၤဘၣ်. အဝဲန့ၣ်လဲၤခးသံဝဲဒၣ် အပၢ်မါဖိသၣ်ဒီးအပၢ်အမံၤပှၢ် ဒီးအပၢ်အဝဲၢ် ဒီးအဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. အိၣ်မူက့ၤဒၣ်တၢ်ထဲလၢဖိသၣ်ဖိဆံးကီၢ်တဂၤလၢပှၤကိးလၢစီၤအံၣ်စမၤအ့လးနီၤ. စီၤအံၣ်စမၤအ့လးတဂၤန့ၣ် အိၣ်လၢစုပူၤန့ၣ် တကျၢၤတကျံတၢ်နီတမံၤဘၣ်. ဖဲန့ၣ်အိၣ်ကၢ်ကီၢ်လါဒံးလီၤ. ဖဲန့ၣ်အခါန့ၣ် အမိၢ်တဂၤန့ၣ် ဃ့ဝံသးစူၤ ဃ့ကညးဝဲလၢကပာ်မူက့ၤအဖိသးသမူ, သးမ့ၢ်သံသံဒၣ်ဝဲ, ပာ်မူက့ၤသးဖိသးသမူန့ၣ်လီၤ. တဘျီဃီန့ၣ် ဒီးအမိၢ်ဒီးသံဝဲန့ၣ် အံၣ်စမၤအ့လးတဂၤန့ၣ် ပှၤဟံးထီၣ်အီၤ ဒီးလၢခံ ပှၤလဲၤထံၣ်က့ၤအီၤမး, ပှၤလဲၤထံၣ်ဒီးပှၤဟံးထီၣ်က့ၤအီၤ ဒီးပှၤက့ၤဆှၢက့ၤအီၤ, ပှၤက့ၤဒုးအိၣ်က့ၤလၢဖါကံစထၣ်န့ၣ် လၢကီၢ်ပါကံစထၣ်န့ၣ် အဝဲန့ၣ်မ့ၢ် Godfather ဘိုင်ခါ ပၢ်ထါ အ တၢ်ဂ့ၢ်တၢ်ကျိၤဒီးအတၢ်အၢတၢ်သီဒီးအဖိသ့ၣ်တဖၣ် အတၢ်အၢတၢ်သီလၢကဲထီၣ်သးလၢကီၢ်ကၠီၣ်တဲၣ်ပူၤလၢ ပဒိၣ်ပပှၢ်ဒၣ်လဲာ်ထီၣ်ဘူးမၤဘူးအီၤ တဘူၣ်ဘၣ်တဂၤန့ၣ်လီၤ. ဒီးလၢခံက့ၤန့ၣ် ဒီပုၢ်ဝဲၢ်သ့ၣ်နီၤ ဝဲဒၣ်ဘၣ်တၢ်ဃုထၢဝဲ ယ့သးခိၣ်ဖးဒိၣ်တဂၤလၢအအိၣ်လၢဝ့ၢ်လၢဟ့ပူၤလၢအခိၣ်ဒိၣ်ကတၢၢ်လၢပကိးဝဲဒၣ်လၢ ဆၣ်လီၤကၢၢ်ထ့ၣ် ဆၣ်လီၤကၢၢ်ထ့ၣ်န့ၣ် ပှၤတသ့ၣ်ညါဘၣ်တအိၣ်နီတဂၤဘၣ်, ပှၤသ့ၣ်ညါအီၤခဲလၢာ်ခဲဆ့လီၤ. အဃိသတးန့ၣ် ပှၤပျီကဒါအီၤလၢတၢ်လီၢ်ဖဲန့ၣ် ဒ်သိးလၢကလဲၤဖျ့စ့တၢ်လီၢ်ဖဲန့ၣ် ဖဲလၢနံၣ် 2518 တုၤလၢ 2523 အဘူးဒီးအနံၣ်န့ၣ် ဒီးပဒိၣ်ပပှၢ်သ့ၣ်တဖၣ်လၢအတဘၣ်လိာ်သးဒီး Godfather တဂၤအံၤဘၣ်န့ၣ် ဘၣ်တၢ်ဆှၢနုာ်ဃီၤလၢ ကီၢ်ရ့ၣ်လိၣ်ဘူရံကိးဂၤဒဲး ဒ်သိးလၢ ပတဲယၤလံ ဒ်သိးလၢကထံးလိာ်သးန့ၣ် ပတဲလိၤလိၤနီၤ, ပှၤတဲဝဲဒၣ် ပွဲထိုဒုးကဘၣ်အိၣ်လၢအကူနီၤ, ဝဲအမ့ၢ်ကြၢးဒီး ကဘၣ်အိၣ်လၢအကူယၤန့ၣ်န့ၣ်, ဒီးလၢခံန့ၣ် တၢ်ဂ့ၢ်တၢ်ကျိၤကဲထီၣ်ဝဲအသးသ့ၣ်တဖၣ်န့ၣ် အဖိခွါန့ၣ် မၤသံပှၤကညီအါထီၣ်အါထီၣ်ဒီး ပှၤထံဖိကီၢ်ဖိ ပှၤသဝီဖိသ့ၣ်တဖၣ်န့ၣ် ဂဲၤဆၢထၢၣ်ဖီၣ်ထီၣ်ကျိ, ဂဲၤဆၢထၢၣ်ဒီးလဲၤတၢၢ်လၢပလံၤ, ပလံၤမၤစၢၤတန့ၢ်ဘၣ် လဲၤတၢၢ်လၢသုး, လဲၤတၢၢ်လၢသုးဘျီဒီး တဂၤလၢတ့ကျိသ့ဒီး ကျိလၢပှၤကညီတၢ် မ့ၢ်ပဲပျိဧါ မ့ၢ်တံၢ်လီၤဧါ မ့ၢ် သ့ၣ်ညါဘၣ် မ့ၢ်ဖျီၣ်ထးသ့ၣ်ညါလီၤ. ပှၤသဝီဖိန့ၣ် အိၣ်ကိးဂၤဒဲး အဒိၣ်ကတၢၢ်လၢပှၤသဝီဖိအကျိန့ၣ် မ့ၢ်ဝဲဒၣ်ဘီးကါန့ၣ်သ့နီၤ, ဘီးကါန့ၣ်ဒီး ပှၤလဲၤ ပှၤဒီသဒၢပှၤဒူပှၤသဝီဖိန့ၣ် ဘၣ်မနုၤလဲၣ် အဝဲလဲၤဃီၤလၢဒူသဝီပူၤ လဲၤဃီၤလၢ ပှၤအါဂၤသဝီပူၤဒီး ပှၤလၢတစဲးဘၣ်ဒူၣ်န့ၣ် အပှၤအါန့ၢ်အလဲၤမၤသံဝဲပှၤကူပှၤကညီဖဲန့ၣ် ဖဲယိၤကီၢ်ဒီး တပျံၤဝဲတၢ်သိၣ်တၢ်သီဘၣ်ဒီး မၤဟးဂီၤဝဲ ယိၤသ့ၣ်တဖၣ်အတၢ်ခွဲးတၢ်ယာ်ဖဲ ကီၢ်ရ့ၣ်လိၣ်ဘူရံဖဲ အဝဲကီၢ်ဆၣ်ဆဲးဘၣ်ဒါအပူၤန့ၣ်လီၤ. လၢတၢ်န့ၣ်အဃိသတးန့ၣ် သုးနာ်က့ကၠီၣ်မဲာ်ကၠီၣ်နါယဲဒီး ပလံၤသ့ၣ်တဖၣ်န့ၣ် သၢဃီၤဒီးပှၤလၢကလဲၤအိၣ်ခိး ပှၤသဝီဖိသးသမူဒီးလဲၤမၤစၢၤဝဲ ဒီးဖဲန့ၣ်န့ၣ် ပှၤသဝီဖိန့ၣ် ပှ့ၤအီၣ်ဂုာ် ပှ့ၤအီၣ်ဂုာ်ပှၤ ယဲသးပလံၤသုးအတၢ်အီၣ်ဂ့ၤမး, ဘၣ်ဆၣ်တၢ်ယံာ်ထီၣ်ယံာ်ထီၣ်တဘျီန့ၣ် တၢ်ဂ့ၢ်န့ၣ် တလဲၤထီၣ်အသးလၢတၢ်ဖီခိၣ်ဘၣ်ဒီး ပှၤဘၣ်ပ့ၢ်ဝဲဖဲတၢ်ဘၢၣ်စၢၤအဃိသတးန့ၣ် ဟဲဒုးအီၣ်က့ၤဝဲထဲဘုသးလီၤ ထီၣ်ညၣ်တၢ်ဖံးတၢ်ညၣ်တဒုးအီၣ်လၢၤဘၣ်. အဝဲန့ၣ် မ့ၢ်တၢ်လီၤတံၢ်နီၤ, တၢ်ဂ့ၢ်တခါန့ၣ် ယကနၣ်ဒီးယဖးအီၤဖးယံာ်လံ ဘၣ်ဆၣ်သနာ်က့ ယတဲအီၤန့ၣ် ယတဲက့ၤအီၤလၢ report report က့ၤမး, နတဲခဲလၢာ်မၤတပ့ၢ်ဘၣ်နီၤ, ကီၤလၤသူ ကီၤလၤခွါတဂၤ မူစလံခွါတဂၤ အဂ့ၢ်လၢအကဲ Godfather Thailand န့ၣ် တမ့ၢ်တၢ်အဘီၣ် တမ့ၢ်တၢ်လၢအကဘုးလုာ်ဘၣ်နီၤ, ကပတီၢ်တုၤလၢပဒိၣ်ပှၤလၢ ဘျီၣ်ကရူၢ်သ့ၣ်တဖၣ်န့ၣ် ဘၣ်ယူးယီၣ်ပာ်ကဲအီၤ, ဒီးအဖိခွါန့ၣ် ကဲစ့ၢ်ကီးခိၣ်နၢ်ဖးဒိၣ်တဂၤလၢကီၢ်ရ့ၣ်အပူၤလၢအပူၤကွံာ်န့ၣ်ဒီး ယွ့သးခံဘီတဘီလၢ ကနုာ်လီၤလၢဘျီၣ်ကရူၢ်န့ၣ် တန့ၢ်ဝဲဘၣ် ခီဖျိလၢအတၢ်အၢတၢ်သီအါတလၢလၢ ဆီၣ်တံၢ်မၤနၢၤပှၤသဝီဖိ ပှၤထံဖိကီၢ်ဖိအါတလၢန့ၣ်လီၤ. ဒီပုၢ်ဝဲၢ်လၢကတၢၢ်ဒီး ဘူးထီၣ်လၢကတၢၢ်လံနီၤ, ဒီးဘူးထီၣ်လၢကတၢၢ်န့ၣ် ပှၤလဲၤသံကွၢ်အပၢ်တဘျီလၢ်လၢ်န့ၣ် ဘၣ်တၢ်တၢၢ်အီၤ ဘၣ်တၢ်ဖီၣ်အီၤလံန့ၣ် လဲၤဆှၢအီၤလၢပလံၤရူ ဆှၢလၢစံၣ်ညီၣ်ကွီၢ်လံန့ၣ် တၢ်ဂ့ၢ်န့ၣ် စံၣ်ညီၣ်ကွီၢ်တတၢၢ်အီၤဘၣ်. ခီဖျိလၢမတၤဒုလဲၣ်အဃိဒီး နတယာ်ဘၣ်လၢ စံၣ်ညီၣ်ကွီၢ်မးတတၢၢ်ဘၣ်. က့အါသ့ၣ်ညါဘၣ် မ့ၢ်တၢ်ဂ့ၢ်လၢဘှဲၣ်ပ့ၤတၢ်လၢတၢ်ဘၢၣ်တၢ်ဘၢၣ်စၢၤ ပှၤလၢအကဲဖံးညါ ပှၤလၢအထံၣ်ဃုာ်တၢ်သ့ၣ်တဖၣ်န့ၣ် ပျံၤတၢ်ဖုးတၢ်တုၢ်ဒၣ်လဲာ် ဘၣ်ဟးက့ၤတဲကဒါက့ၤဝဲလၢယတထံၣ်ဘၣ်န့ၣ် ပှၤတဂၤန့ၣ် ပူၤကဒီးဝဲန့ၣ် အဝဲန့ၣ် တၢ်ဂ့ၢ်န့ၣ်ကဲထီၣ်သးကန့ၣ် လၢကီၢ်ကၠီၣ်တဲၣ်ပူၤ ပှၤယိၤဖိသ့ၣ်တဖၣ်တၢ်ခွဲးတၢ်ယာ်တအိၣ်နီတစဲးဘၣ်. အိၣ်ဒၣ်ဒၣ်ယ့သးခိၣ်တဒိၣ်တဆံးဒီး ပှၤလၢအကဲကီၢ်ဆၣ်ခိၣ် ကီၢ်ရ့ၣ်ခိၣ်န့ၣ် အိၣ်ဒၣ်တဒိၣ်တဆံးဒီး အဝဲသ့ၣ်မၤန့ၢ်ဝဲဒၣ် ကၠီၣ်ဖီၣ် ဆဲးဘၣ်ဒါ အတၢ်ဖံးတၢ်မၤခဲလၢာ်န့ၣ်လီၤ. ဒီးဟီၣ်ခိၣ်လီၢ်လၢ တလၢမဲာ်ကွၢ်လၢနကွၢ်တတုာ်ဘၣ်န့ၣ်လီၤ. အဃိသတးန့ၣ် တၢ်ကဲထီၣ်သးလၢကီၢ်ကၠီၣ်တဲၣ်ပူၤဒ်န့ၣ်ဒီး ဘၣ်တၢ်ဆှၢလီၤပလံၤခိၣ်တဂၤဒ်သိးယတဲန့ၣ် ဒီးသုးအပှၤသ့ၣ်တဖၣ်န့ၣ် ဟဲမၤစၢၤကဒါပှၤထံဖိကီၢ်ဖိပှၤဒူပှၤသဝီဖိ ဒီးအဖိခွါလၢအအၢအသီကတၢၢ်တဂၤန့ၣ် ဘၣ်တၢ်ခိးခးပကိးလၢ สมชาย วงศ์สวัสดิ์ ယီၤ ယီၤတဂၤန့ၣ် ဘၣ်တၢ်ခိးခးအီၤခံဘျီ ဘၣ်ဆၣ်သနာ်က့ဒီး အဘၣ်ဒိဘၣ်ထံးတဒိၣ်တဆံးလီၤ. ဖဲန့ၣ် ပလံၤယ့သးသ့ၣ်တဖၣ်လၢ မုၢ်ပြးပတဲပှၤလၢအကစံၣ်ညီၣ်ပီတ့က့ၤတၢ်န့ၣ် မ့ၢ်ဝဲဒၣ် ဆလီကၢးထ့ၣ် พลตำรวจเอก ဆလီကၢးထ့ၣ် ယ့သးခိၣ်ဖးဒိၣ်တဂၤလၢအအိၣ်လၢ ဝ့ၢ်လၢဟ့ဒီး ဘၣ်တၢ်ပျီကဒါအီၤလၢ အဝဲဒၣ်ဝ့ၢ် လီၣ်ဘူရံန့ၣ် အဝဲကဘၣ်စ့အူဖီၣ်က့ၤဝဲတၢ်ဂ့ၢ်တခါ, ကဘၣ်စ့ဘၣ်စ့မ့ၢ်က့ၤဝဲတၢ်ဂ့ၢ်တခါ, ကဘၣ်ထီၣ်က့ၤဝဲလၢရူၢ်လၢကးလိၤလိၤန့ၣ်လီၤ. ဒီးဖဲန့ၣ်အခါန့ၣ် အပၢ်န့ၣ် ဃူထီၣ်ဒံးတၢ်တၢ်လီၤ, တၢ်ကဲဖိခွါလၢအဲၣ်ဝဲဒိၣ်ကတၢၢ်တဂၤ, မ့မ့ၢ်တၢ်မံၤမံၤန့ၣ် အဲၣ်ဝဲဒိၣ်ကတၢၢ်လီၤ. တၢ်မၤသံအမါနာ်က့ အသးဟးဂီၤနာ်က့န့ၣ် အဝဲတပာ်ဝဲတၢ်နီတမံၤဘၣ်, ဒီးခံမံၤတမံၤတၢ်လၢ ယီၤန့ၣ် တုၤလၢအမါ မုၢ်ဂဲၤဒိမုၢ်ဃံလၤတဂၤ သံကၠိၣ်ဘျီန့ၣ် အတအဲၣ်လၢအမါနီတဘျီဘၣ်, အဝဲအဲၣ်ဝဲဒိၣ်, အသ့ၣ်ညါဝဲဒၣ်လၢတမ့ၢ်လၢအတၢ်ကမၣ်ဘၣ်. လၢခံန့ၣ် အဝဲလဲၤမၤသံက့ၤဝဲအဖိဒိၣ်တဂၤန့ၣ် ဒီးဟံၣ်ဖိဃီဖိခဲလၢာ်ခဲဆ့, ပလံးဃုဒီးပလံးဃု အတၢ်ကမၣ်တဘၣ်ဒီး စ့အဃိန့ၣ် ဘၣ်တၢ်ဘှဲၣ်ပ့ၤကွံာ်အီၤ, တၢ် ပှၤဒိၣ်စိကီၢ်ရ့ၣ် ပှဲၤဘ့ၣ်လီၤနီၤ, ကီၢ်ရ့ၣ် 12 ဘ့ၣ်ဘျီ နမၤကန့ၢ်အီၣ်ကတုာ်ဝဲသ့ဧါ ဒီပုၢ်ဝဲၢ်သ့ၣ်နီၤ, လၢတၢ်န့ၣ်အဃိသတးန့ၣ် အဝဲလဲၤမၤသံစ့ၢ်ကီးပှၤကညီတုၤလၢဝ့ၢ်ဘီကီး တုၤလၢ အဝဲဒၣ်ပတဲယၤလဲၣ် လၢကီၢ်ကၠီၣ်တဲၣ်အမုၢ်နုာ်တပၤ ဘၣ်ဆၣ်သနာ်က့န့ၣ် ပှၤမၤတန့ၢ်နီတမံၤဘၣ်, လဲၤမၤသံက့ၤဝဲပှၤလၢအမၤသံအမါန့ၣ် တၢ်အဲၣ်ဝဲဒီး အသး ပတဲယၤလဲၣ် အဘၣ်တူၢ်ဝဲတၢ်ကအိၣ်စ့အသုနီၤ, ဒီးတုၤလၢယဲသးပလံးသ့ၣ်တဖၣ်ပၢၤကီၢ်န့ၣ် ဟံးထီၣ်တၢ်ဂ့ၢ်ဒီးလူၤဖီၣ်တဘျီဃီန့ၣ် တၢ်တၢတဘျီန့ၣ် ပှၤတဝီဖိခိးခးအီၤ, ပှၤတဝီဖိခိးခးအီၤန့ၣ် ခံကပၤကျဲန့ၣ် တဘၣ်နီတမံၤဘၣ်, အဝဲလဲၤအိၣ်ဝဲ ဖဲတၢ်ဆါဟံၣ်တဖျၢၣ်န့ၣ်ဒီး အပျဲၢ်ခိးအဂၤ 10 20 ဒီးကျိသ့ၣ်တဖၣ်လၢအစုလိၤခဲလၢာ်လီၤ. ဒီးဝံၤလံတဘျီန့ၣ် လၢခံတဘျီန့ၣ် လၢကအသးသမူကတၢၢ်တဘျီန့ၣ် မတၤတဂၤခးအီၤလဲၣ်န့ၣ်နီၤ, ပှၤခးသံအီၤန့ၣ် အဝဲလဲၤဝဲဒၣ်တၢ်ဖျီအမူး လၢစူဖၣ်ဘူရံန့ၣ်နီၤ, စူဖၣ်ဘူရံအတၢ်ဖျီအမူးန့ၣ် တၢ်ဖျီဝဲန့ၣ် မ့တမ့ၢ်လၢ မူစလံၤဘၣ် မ့တမ့ၢ်လၢ ပှၤကလုာ်ပၣ်ထါဘၣ်န့ၣ် ပှၤတသ့ၣ်ညါနီတဂၤဝဲမၤလၢတၢ်ဘံၣ်တၢ်ဘၢပူၤဒီး အဘီဒံးကးန့ၣ် လဲၤဝဲကါန့ၣ် လၢအမဲာ်ညါအိၣ်ဒီးလၢလီၢ်ခံအိၣ်, အ့စ့လိၣ်ပျံၤတၢ်နီတမံၤဧါ အိၣ်ဒီးနပှၤလၢအကဘီဒံးကးနၤလၢလၢပှဲၤပှဲၤဒီး ဘၣ်ဆၣ်သနာ်က့ တုၤလၢအဟးက့ၤန့ၣ် ဟးက့ၤဒီးနုာ်ဃီၤလၢအကစၢ်တၢ်ပၢလီၢ်ဘျီန့ၣ် တၢ်ကီတၢ်ခဲတအိၣ်ဘၣ်, ဘီဒံးကးဒီး ကါတခိၣ်ခိၣ်ဒီးက့ၤလၢအကစၢ်လီၢ်ဒၣ်ဝဲ, အံၤတခိၣ်ဒီးက့ၤလၢကစၢ်လီၢ်ဒၣ်ဝဲ က့ၤအိၣ်ဘှံးအိၣ်သါ, ဘၣ်ဆၣ်ဖဲဝဲက့ၤကီးကတုၤအဒၢးန့ၣ်လီၤ. အဝဲန့ၣ် ပတဲဒ်လဲၣ်နီၤ, အဝဲနၢ်ရၢ်ခိၣ်န့ၣ် တၢ်သံဒိၣ်န့ၣ် ဟဲအိၣ်ခိးဘၣ်စၢၤအခိၣ်လံ ဒီပုၢ်ဝဲၢ်သ့ၣ်နီၤ, တၢ်သံဒိၣ်ဟဲအိၣ်ခိးအခိၣ်ဘျီန့ၣ် ကျိ 16 န့ၣ် ပီထီၣ်တဒဲးဝဲ ကျဲခံပာ်လၢာ်ဘျီန့ၣ် အဝဲန့ၣ် အမိၢ်ပ့ၤဝဲန့ၣ် ဒီးယဲသးပလံးယဲသးန့ၣ် ဃုသ့ၣ်ညါမ့ၢ်ပှၤထံဖိကီၢ်ဖိ ပှၤတဝီဖိအတၢ်မၤ တမ့ၢ်ဘၣ်. ဘၣ်ဆၣ်လၢခံန့ၣ် ဘၣ်တၢ်ဃုသ့ၣ်ညါဒီးတၢ်တယာ်ကွၢ်ဝဲလၢကမ့ၢ်ဝဲဒၣ် အဝဲတဂၤလၢ နီၢ်ဖိစဝါ အတၢ်ဖံးတၢ်မၤန့ၣ်လီၤ. ဘၣ်မတၤဒ်လဲၣ် အဝဲဒၣ်အပုၢ်တဂၤအံၤအတၢ်မၤန့ၣ် ဘၣ်ဒိဘၣ်ထံးဝဲအပၢ်လၤကပီၤ အါတလၢန့ၣ်လီၤ. ဖဲန့ၣ်အခါန့ၣ် အပၢ်အနံၣ်အိၣ်ဝဲ 90 ဘျဲၣ် ဒီးအိၣ်တဆူၣ်တချ့စ့ၢ်ကီးဘၣ်. ဒီးလၢခံကတၢၢ်န့ၣ် Godfather Thailand န့ၣ် လီၤမၢ်ကွံာ်ဝဲအမိၢ်ဒီးလီၤပ့ၤကွံာ်ဝဲခီဖျိလၢ ပှၤထံဖိကီၢ်ဖိလၢကီၢ်ရ့ၣ်ခံဘ့ၣ် အတၢ်ဂဲၤဆၢထၢၣ်ဒီးမၤသကိးတၢ် ဒီးပှၤခိၣ်ပှၤနၢ်သ့ၣ်တဖၣ်မ့ၢ်ဟံးကျိၣ်ဟံးစ့ဘၣ်ဆၣ်သနာ်က့ အိၣ်ဃူဝဲ Godfather Thailand တဂၤတဘူၣ်လၢၤဘၣ်အဃိသတးဒီး ဟဲက့ၤအိၣ်ဃူကွံာ်ဝဲလၢပှၤထံဖိကီၢ်ဖိပှၤဒူပှၤသဝီဖိအဃိသတးန့ၣ် အဝဲမံၤန့ၣ်လီၤမၢ်ဝဲဖဲတၢ်ဆၢကတီၢ်ဖဲ 2534 န့ၣ်လီၤ. မ့မ့ၢ်ဖဲ ဘူၣ်ဒၤနံၣ်ဖဲ 2523 န့ၣ် အမံၤဒိၣ်ဒံးဒၣ်တၢ်လီၤ. ဖဲ 2534 န့ၣ် ဘၣ်တၢ်ပာ်တုာ်ဝဲ ဖဲလၢ အဝဲဒၣ်ပှၤဒိၣ်စိဒိၣ်ကမီၤ ဘဲခါ ပၣ်ထါ အသးသမူဟးထီၣ်ကွံာ်ဝဲလၢအသးပှၢ်ဆၢကတီၢ်, မ့မ့ၢ်အဖိန့ၣ် တၢ်တကွဲးလၢအဂ့ၢ်လၢၤဘၣ်. ဘၣ်ဆၣ်န့ၣ် တၢ်ကွဲးအဂ့ၢ်တၢတဂၤန့ၣ် အနီၢ်ဆံးတဂၤန့ၣ် ဘၣ်တၢ်မၤသံအီၤဒီး အဝဲဒူၣ်ဖိထၢဖိန့ၣ် ဘၣ်သံဝဲဒၣ်ဆူၣ်မဲာ်ကဲၤမဲာ်, ဒီးတကးဒံးဘၣ် ပှၤထံဖိကီၢ်ဖိသ့ၣ်တဖၣ်အကၠိၣ်န့ၣ် ကဘၣ်အိၣ်ဝဲဒၣ်လၢအတၢ်လီၢ်အရၢ်လၢအကလးပူၤန့ၣ် တၢ်ကွဲးကတၢၢ်န့ၣ် ရံၣ်ဖီးဝဲတစှၤန့ၢ်အဂၤ 100 ဘၣ်. ပှၤလၢတဆါန့ၢ်ဟီၣ်ခိၣ်လီၤဘၣ်သ့ၣ်တဖၣ် ဘၣ်သံအပူၤဘၣ်တၢ်ခူၣ်လီၤလၢတၢ်ဖီလာ်, ဖဲန့ၣ်လၢ အတၢ်အီၣ်ဟုၣ်အီၣ်ဘျၣ်ကါ အတၢ်တမျၢ်သိအကျိၤသ့ၣ်တဖၣ်န့ၣ် အိၣ်ဒီဒူၣ်ဒံးတတဲလၢၤဘၣ် ဒီပုၢ်ဝဲၢ်နီၤ. တဲပျးဒီပုၢ်ဝဲၢ်ပှဲၤန့ၣ်လီၤ. ခဲကီကယံာ်တလၢာ်နီၤ, ကစၢ်က့ၤဖးက့ၤကွၢ် Godfather Thailand နကထံၣ်ဘၣ်က့ၤအဂ့ၢ်အကျိၤလၢကီၢ်လၤဝါကျိာ်သ့နီၤ, မ့တမ့ၢ် เจ้าพ่อใบคานปาทา နီၤ, ဒီးအဝဲက့ၤဖးဝဲယဲ ယဟဲက့ၤ สรุป ကၠီတဲ สรุป report က့ၤ တဒိၣ်တဆံး, OK စံးဘျုးဒီပုၢ်ဝဲၢ်ဒိၣ်မးလၢပိာ်ထွဲဒံးပှၤလၢ YouTube channel ဒ်နွဲၣ်ဖိခုဒီး ပစံးဘျုးသုတလၢာ်ကၠီ မ်တၢ်ထံတၢ်တီယွၤ က့ၤလီၤကွၢ်လီၤသု တၢ်ထံတၢ်တီလၢမူခိၣ်ကအိၣ်သူၣ်အိၣ်ပှဲၤသု, ဒီးကဆိၣ်ဂ့ၤဆိၣ်ဝါသု အဝဲန့ၣ်မ့ၢ်ယတၢ်ဆၢဂ့ၤဒီပုၢ်ဝဲၢ်လၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးန့ၣ်လီၤ. တၢ်ဘျုး.